လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်တံၤ တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ข่าวสด အတၢ်ကစီၣ်တခါ, ဘၣ်ဆၣ်သနာ်က့ တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢလါထီၣ် 8 သီလံ ယပီထံၣ်တခါအံၤလီၤ. အတၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်လၢအခိၣ်တီလၢယိၤကျိာ်ကကအံၤ, တဲဝဲဒၣ် ลุงออสเตรเลียเข็นวีลแชร์ เจอหญิงไทยชวนกลับห้อง แต่ถูกฉกเงินเกลี้ยง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ အဝဲ ဖါတံၢ်အီစထြ့လယါတဂၤ အဝဲဆ့ၣ်နီၤဝဲဒၣ်လၢ wheelchair အဖီခိၣ်န့ၣ်, ဒီးတၢ်ဆ့ၣ်နီၤလၢ wheelchair ဒၣ်ခီပညီကမ့ၢ် အခီၣ်အဆင်တပြေဘၣ် တမျိုးမျိုးလီၤ ယဆိကမိၣ်တၢ်ကန့ၣ်မး, တဲဝဲဒၣ်ဖဲအဝဲ ဟဲ ဟးလိာ်ကွဲဝဲဒၣ်လၢပီၣ်လဲၣ်နံၤအဆၢကတီၢ်ခါန့ၣ်ဒီး အဝဲဆီဝဲဒၣ်ဒီးအ wheelchair န့ၣ် လဲၤတိၢ်လီၤသးဒီးယိၤမုၣ်တဂၤန့ၣ် ပှၤအူကလံၤဘၣ်လီၤသးဂ့ၤမး တဲဝဲဒၣ် ဘၣ်လီၤသးဂ့ၤမးအဃိသတးဒီးန့ၣ်ဒီး တလီၤဆီလၢၤဘၣ်, သးက့ၤကွဲပၠးကွၢ်လၢသးလီၢ်မံဒီး တၢ်က့ၤပိာ်ကသးခံက့ၤဒိ က့ၤတုၤလၢသးလီၢ်မံလီၤမ့ၢ်တၢ်ဂ့ၤဧါ, ဘၣ်တၢ်ပစံၣ်ကၠီၤဝဲသးက့ၤလီၤမၢ်ဝဲလၢကၠီသုဘၣ်ဒီး တဲဝဲဒၣ်ယန့ၣ်, ဒီးတၢ်အံၤဆ့ၣ်နီၤလၢ wheelchair ခိၣ်နၢ်က့တဆီၣ်လီၤသးက့ၤဘၣ် တၢ်အံၤ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါထီၣ် 8 သီ 5 2025 ဖဲဂီၤခီ 7 နၣ်ရံၣ် 53 ပနံးန့ၣ်လီၤ. နၤ တၢ်ကါအံၤမ့ၢ်မၤတဘၣ်ဘၣ်နီၤ, ညါပှၢ်နာ်က့ ဝါတနါအိၣ်ဒံးတၢ်တခါအံၤ တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲလါထီၣ် 8 သီ 5 2025 န့ၣ် ကဘၣ်ဝဲဒၣ်ဖဲဂီၤခီ 1 နၣ်ရံၣ်အမံးနံး 10 တကွၢ်မုၢ်, ပှၤကညီတဲဝဲဒၣ်တကွၢ်မုၢ်နီၤ ဖဲန့ၣ်န့ၣ်ဒီး တဲဝဲဒၣ်ဖါတံၢ်အီစထြ့လယါတဂၤ အမံၤဝဲဒၣ်လၢ Keith William အသးအိၣ်ဝဲဒၣ် 65 နံၣ်, အဝဲလဲၤဝဲဒၣ်လၢပၢၤကီၢ်အိၣ်န့ၣ်ဒီး လဲၤတၢၣ်ဝဲဒၣ်လၢပၢၤကီၢ် လၢတၢ်လီၢ်န့ၣ်လၢဖးထယၤတဲဝဲဒၣ်, ဒီးဖးထယၤဒ်နသ့ၣ်ညါတၢ်လီၤ, ခွါလီၤမုၣ်အါအါမုၣ်လီၤခွါအါအါဒီး အကယၢ်ပာ်ကလါလီၤဖဲန့ၣ်န့ၣ် လဲၤတၢၣ်ဝဲဒၣ်လၢပၢၤကီၢ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီး မ့ၢ်ဝဲဒၣ်ပှၤပိာ်မုၣ်ယိၤမုၣ်တဂၤတဲဝဲ အတၢ် မုၢ်ဂ့ၤဝဲဒၣ်သးက့န့ၣ်လၢအဝဲအီစထြ့လယါက့န့ၣ် သၢပီ 50, တၢ်ကဲထီၣ်သးအလီၢ်န့ၣ်ဒီး တဲဝဲဒၣ်လၢ hotel တဖျၢၣ် လၢအအိၣ်ဝဲဒၣ်လၢ หนองปรือ บางละมุง ကိးဝဲဒၣ် ဖးထယၤကျါ ဖဲန့ၣ်န့ၣ်လီၤ. ယဆိကမိၣ်သးပှၤလၢမ့ၢ်လဲၤဘၣ်ဖးထယၤဒီး ကသ့ၣ်ညါဝဲဒၣ်မး တၢ်လီၢ်သ့ၣ်တဖၣ်န့ၣ် ဖးထယၤကျါ ဖးထယၤ နါကျု ကိးဝဲဒၣ်အိၣ်တဘျုးတီၤညါ အဃိန့ၣ်ဒီး တဲဝဲဒၣ်လၢ ပှၤလၢအဘၣ်မူဘၣ်ဒါဖဲန့ၣ် ပှၤလၢအလဲၤကွဲဝဲဒၣ်ဖါတံၢ်အီစထြ့လယါတဂၤန့ၣ်ဒီး အဝဲပာ်ဖျါဝဲဒၣ်ကကအံၤ တဲဝဲဒၣ်ဖဲသးဟးဆှၣ်ကွၢ်ဝဲဒၣ်တၢ်လၢပီၣ်လဲၣ်နံၤ အဆၢကတီၢ်ခါန့ၣ်ဒီး သးတိၢ်ဝဲဒၣ်ဒီးအဝဲဖါတံၢ်အီစထြ့လယါတဂၤအံၤန့ၣ် ဆ့ၣ်နီၤဝဲဒၣ်လၢ wheelchair ဖီခိၣ်န့ၣ်ဒီး အ့ၣ်အ့ၣ်အါအါ ပှၤတဲတၢ် ကိးကလူးရၣ်တဲဝဲဒၣ် ဃ့ဝဲဒၣ်တၢ်မၤစၢၤ ဃ့ဝဲဒၣ်တၢ်မၤစၢၤန့ၣ်ဒီး တဲဝဲဒၣ်ကကအံၤ သးတိၢ်လီၤသးဒီးယိၤမုၣ်တဂၤ သးတိၢ်လီၤသးဒီးယိၤမုၣ်တဂၤန့ၣ်ဒီး အတၢ်အီၣ်ဟုၣ်သးက့ တဲဝဲဒၣ်ကဘၣ်ဝဲဒၣ် တဘၣ်က့မ့ၢ်ဘၣ်နီၤ ခဲလၢာ်န့ၣ်ဒီး သၢပီ 50, မ့ၢ်လၢက့ယိၤဒုးကဘၣ် 70,000 70,000 ဘျဲၣ် ကပိာ်ကပၤတစဲးဖိ, တၢ်လီၢ်တၢ်ကျဲန့ၣ်ဒီး တဲဝဲဒၣ်ကဲထီၣ်သးဖဲဖးထယၤန့ၣ်လီၤ. အဝဲတဲဝဲဒၣ်ကအံၤ တဲဝဲဒၣ်လၢဖဲသးဟးဆီဝဲဒၣ်သး wheelchair လၢပီၣ်လဲၣ်နံၤအဆၢကတီၢ်ခါန့ၣ်ဒီး သးတိၢ်လီၤသးဒီးယိၤမုၣ်တဂၤ, တိၢ်လီၤသးဒီးယိၤမုၣ်တဂၤန့ၣ် ပှၤအူကလံၤတဲသကိးတၢ်မုာ်ဂ့ၤမး တဲဝဲအံၤ ဒီးသးကနၣ်တၢ်တခါဒုးတၢ်တလီၤဆီဘၣ်, ဒီးညီကၣ်ကံၤကလံၤဒုး ဆိကမိၣ်သးဆ့ၣ်နီၤလၢ wheelchair ခိၣ်နာ်က့ ကမၤနးမၤနၢၤဝဲဒၣ်လၢပှၤတဂၤ, က့ၤကွဲဝဲဒၣ်လၢအလီၢ်န့ၣ်ဒီး က့ၤကွဲဝဲဒၣ်လၢ hotel ပူၤန့ၣ် အဃိန့ၣ် တၢ်လဲၤပိာ်ဝဲအခံမုာ်ကဆူယၤဒီး ဖဲန့ၣ်အခါန့ၣ်ဒီး လဲၤတုၤလီၤပှၢ်ဒီးသးဝဲသးကရီလုၢ်ထံနၤဧၢ, ဖဲန့ၣ်အခါန့ၣ် ဘၣ်ဒီးကမၤကဆှီထီၣ်အသးယၤသ့ ဒ်သိးဒီးကနၢမူကနၢသး, လုၢ်ထံဒီးမ့ၢ်အပိၢ်စၢ်ကလဲၣ်သ့ၣ်ညါဘၣ်, တဲဒၣ်လုၢ်ထံဝဲဟဲကထီၣ်ယိၤမုၣ်ဒီးလီၢ်မၤသုဘၣ်, ယိၤမုၣ်လီၢ်မၤသုဘၣ် န့ၣ်ဘၣ်ဒီး သးကနၣ်တၢ်တၢ်မုၣ်အတလိၤဘၣ်, သးကရီလဲၤကွၢ် သးဖျီၣ်ခံဒီဘူးအါပြူက့ၤကလၤဧၢ, တဲဝဲဒၣ်သးစ့နပျဲမုၢ်ဝဲဒၣ်ပျီသုဘၣ်, စ့လီၤမးလၢကၠီ, အဃိသတးဒီးန့ၣ်ဒုး မၤတဘၣ်လၢၤဘၣ်, မၤတဘၣ်လၢၤဘၣ် စ့ဒီးလီၤမးလံ ဒီးပိာ်မုၣ်ဒီးတဖုလဲၤဖုသူဘၣ်နီၢ်ထံၣ်ဒံးဘၣ်, မ့မ့ၢ်တၢ်တမံၤတၢ်တလါန့ၣ် တၢ်ပှဲၤတချုးစးထီၣ်ဒံးပှၤတဂၤ, ပှဲၤတစးထီၣ်ဒံးဒီးတၢ်အဝဲတဂၤပှၤပစံးတၢ်ဟုၣ်အီၤဃီလံဒီး အဃိသတးဒီးန့ၣ် ပှၤမၤတဘၣ်လၢၤဘၣ် သးကရီကူထီၣ်ကၤထီၣ်လီၤ ဆ့ၣ်နီၤလၢ wheelchair ဖီခိၣ် သးကရီဟဲတလ့လီၤဝဲဒၣ်လၢ hotel ဖီလာ်လၢဖျဲၣ်, သးမၤတၢ်လၢဖျဲၣ်ဃီ, ဝံၤဘျီန့ၣ်ဒီးသးလူၤဃု လူၤဃုဒၣ်ပှၤသးတိၢ်အီၤဒၣ်, သးတိၢ်အီၤ, ဝံၤဘျီန့ၣ် တဲဝဲဒၣ်အတၢ်လဲၤဂ့ၤဆ့ပူဆ့ကၤနၤဧၢ, မၤဝဲဒၣ်ဒ်သိးဒီးသးကွၢ်နီၣ်သုတဘၣ်တဂ့ၤ, အပှၢ်ဖဲန့ၣ်ခါန့ၣ် တၢ်ထံၣ်သးတၢ်တၢၢ်ထံၣ်လီၤမၢ်ဝဲသုပာ်န့ၣ်, အဃိသတးဒီးန့ၣ် နကိးချုးလၢ်ပျၢ်န့ၣ် နစံၣ်ဝဲခံကတၢၢ်န့ၣ် ဖဲန့ၣ်ခါန့ၣ်ဒီး အဝဲကိးဝဲဒၣ် ကူၣ်ဖးပှၤလၢအလူၤဆှၣ်တၢ်ဒိၣ်န့ၣ် တဲဝဲဒၣ်လဲၤဆှၢသးလၢပၢၤကီၢ်လူၤထံး သးကလဲၤတၢၢ်တထံး တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး ပှၤလၢအလဲၤဆှၢအီၤသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် အမၤသးကကန့ၣ်န့ၣ်လီၤ တဲဝဲ, မ့မ့ၢ်လၢပၢၤကီၢ်လၢပှၤဘၣ်မူဘၣ်ဒါန့ၣ်ဒီး အဝဲဒၣ်ကိးဝဲဒၣ် ร้อยตำรวจโท อัครพงษ์ န့ၣ်ဒီး မၤနီၣ်မၤဃါဃာ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်ဝံၤဘျီန့ၣ်ဒီး ကလူၤဃုကဒါက့ၤဝဲဒၣ်ယိၤမုၣ်တဂၤန့ၣ် မ့ၢ်ဖီၣ်ဝဲဒၣ်ချုးအတချုးအဒုး တဲတဘၣ်ဘၣ် ကကန့ၣ်မ့ၢ်နီၤ, တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်အံၤဒီးမၤတဘၣ်ဘၣ်ဒီး ယကွၢ်လၢအဂီၤန့ၣ်ဒုးပှၤ ဒီးတၢ်60 ဘျဲၣ်ဒုးတၢ်ပှၤ အဝဲညါပှၤလီၤ. ဒီး ဆ့ၣ်နီၤပၠးလၢ wheelchair ဖီခိၣ်ဒီး ယဆိကမိၣ်သးဒုး အတၢ်န့ၣ်မ့ၢ် အကမၤတၢ်တယၤနၤ တဲတဘၣ်ဘၣ်. အပတီၢ်လၢက့ၤကိးဝဲဒၣ်ကဲန့ၣ်ဒီး ယဆိကမိၣ်သးတၢ်တိာ်ပာ်မုၢ်လၢအကိးတခါခါသု ယဆိကမိၣ် ကမၤဝဲဒၣ်တၢ်မူးတၢ်နီတခါခါလီၤ. ဘၣ်ဆၣ်သနာ်က့ဒီးန့ၣ်ဒီးတၢ် ပှၤမုၢ်ဆူလၢအစ့ဘျီ အဝဲတစးထီၣ်ဘၣ်တၢ်ရဲၣ်တၢ်ကျဲၤနီတမံၤဒီး ပှၤကဘၣ်ကိၢ်ဘၣ်ဂီၤရၢ်ကလး ဒီးတၢ်အိၣ်မူကကဲန့ၣ်ဒုး ဘၣ်ပလီၢ်သးယံၤနၤပှၤတဂၤနီၤ, ဘၣ်ဃးဒီးအဝဲမုၣ်ဖိမၢၤဖိအဂ့ၢ်ကျိၤန့ၣ်ဒီး ညါပှၢ်လံ တဘျီန့ၣ်ဒီး ဘၣ်ဆီၣ်လီၤသူၣ်ဆီၣ်လီၤသးက့ၤ တဘျီန့ၣ် တမ့ၢ်လၢပှၤကွၢ်တၢ်ဂ့ၤဘၣ် ပှၤဘၣ်သးက့ၤတၢ်လီၤကန့ၣ်အိၣ်က့ၤ, အဃိသတးဒီးန့ၣ် ဘၣ်ပလီၢ်သးဒိၣ်ကတၢၢ်, ယဆိကမိၣ်ဖုဘၣ်ကံဝဲန့ၣ်ဒုး အတၢ်တိာ်ပာ်န့ၣ်ဒုးကလွဲတကျိၤ ယဆိကမိၣ်မး ဘၣ်ဆၣ်နာ်က့ဒီးလၢခံဘျီန့ၣ်ဒုး ကကဲထီၣ်တၢ်မၤလိလၢအဂီၢ်တန့ၣ် လၢခံန့ၣ် ယဆိကမိၣ်သးအဝဲ တၢ်ဒ်အံၤဒုးတကြၢးဘၣ်လၢကကဲထီၣ်လၢၤဘၣ်မး, အဝဲဒီးမ့ၢ်ဝဲဒၣ် Australia ဖုပှၢ်တဂၤ လၢဘၣ်တၢ်မုၢ်အံၤအစ့လၢယိၤမုၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးတထဲအံၤလီၤ. တၢ်ဘျုး.